ကဲ, ဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိကိးဂၤဒဲးလၢ ဂီၤလၢဂ့ၤ, ဟါလၢဂ့ၤ, နံၤလၢဂ့ၤ, နၤလၢဂ့ၤကိးဂၤဒဲး. အဝဲအံၤန့ၣ် ဘၣ်ဃးလၢပှၤကညီဒီးအကသံၣ်သ့ၣ်ဝၣ်စဲၤ, အဃိန့ၣ် အခဲခဲအံၤ ကတဲပၠးဘၣ်ဃးလၢပှၤကသံၣ်ခိၣ်သူဒီးအခိၣ်ဘ့ၣ်အဂံၢ်ဘါအကလုာ်ကလုာ်, ဘၣ်ဃးလၢပှၤခိၣ်သူလီၤထဲးအဂီၢ်နီၤ, ကသံၣ်လွံၢ်ခါ. အဃိန့ၣ် တၢတၢတခါန့ၣ် ကသံၣ်ခိၣ်သူလီၤထဲး တၢတခါန့ၣ် တၢ်လၢနလိၣ်ဘၣ်န့ၣ် မနုၤလဲၣ်န့ၣ် သ့ၣ်ယီၣ်တပီၢ်, ခံခါတခါန့ၣ် ပသၢဂီၤယဲၢ်ရွဲၣ်, သၢခါတခါန့ၣ် ကွဲစီတပဲ, တၢ်လၢတပဲ ပှၤတဲတပဲန့ၣ် တကိးတအိၣ်ဘၣ်မး တဝၣ်လီၤ. ဒီးလွံၢ်ခါတခါန့ၣ် ထံချီမံခုၣ် အပလီ 10, 10 ပလီမးနီၤ. အဝဲနကဘၣ်မၤအီၤဒ်လဲၣ်အီၤဒ်န့ၣ် မၤန့ၢ်သ့ၣ်ယီၣ်အဘ့ၣ်အစီၤလီၤတပီၢ်, ကျီဘျဲးအီၤဝံၤဒီးလိဃ့တိၢ်ကမူၣ်အီၤတက့ၢ်. မၤန့ၢ်ကဒီးပသၢဂီၤအစီၤလီၤယဲၢ်ရွဲၣ်, ဆှီလီၤအဘူးဘူးဖိဝံၤဒီးလိဃ့တိၢ်ကမူၣ်အီၤတက့ၢ်. စုၣ်လီၤလၢထံချီမံခုၣ်အပလီ 10 အကျါဒီး လူလီၤကွဲစီလၢအပူၤတပဲ ဝံၤဒီးပၣ်ဃာ်အီၤသၢသီ, ထုးထီၣ်ပှဲၤန့ၢ်က့ၤထဲအထံဆံးဆံးလၢတၢ်ကံးညာ်ဂ့ၤဂ့ၤတက့ၢ်. ပၣ်ဃာ်က့ၤအီၤလၢပလီပူၤလၢအလူၤကလံၤတဖျၢၣ်, ပလီလၢအလူၤကလံၤတဖျၢၣ်အပူၤ, ဒ်သိးဒီးသုတဟးဂီၤညီညီတဂ့ၤအဂီၢ်န့ၣ်လီၤ. နမ့ၢ်အဲၣ်ဒိးလၢအနၢမူန့ၣ် နဖၢနုာ်လီၤဃုာ်ဒီးထံနၢမူလၢအပူၤ, ဖဲအနၢမူထီၣ်ဘးသ့စ့ၢ်ကီးဝဲဒၣ်န့ၣ်လီၤ. နကဘၣ်သူအီၤဒ်လဲၣ်ဟီဒ်န့ၣ်, ဖဲနကပှ့ၤနခိၣ်အခါန့ၣ် ဘိလီၤအီၤလၢထံခွးဖိတဘ့ၣ်အပူၤ, ပှ့ၤနခိၣ်တုၤအဘၣ်စီၣ်ကရဲဒဲ, ဒီးပၣ်ဃာ်အီၤဒ်န့ၣ် 6 နၣ်ရံၣ်အတီၢ်ပူၤ, ဝံၤ ပှ့ၤကွံာ်အီၤလၢထံစီစီတက့ၢ်. ပှ့ၤအီၤတနွံတဘျီ မ့တမ့ၢ်ဘၣ်န့ၣ် ခံဘျီ, တုၤလၢအပှဲၤထီၣ် 1 လါမ့ၢ်ဂ့ၤ, 2 လါမ့ၢ်ဂ့ၤ သ့ဝဲဒၣ်န့ၣ်လီၤ. နမ့ၢ်ပှ့ၤအီၤထီဘိန့ၣ် နခိၣ်သူကဂ့ၤဝဲထီဘိ, ဒီးအသဘံစ့ၢ်ကီးတထီၣ်ဘၣ်. နပှ့ၤအီၤမ့ၢ်ယံာ်သနာ်က့န့ၣ် တကဲထီၣ်တၢ်ကီတၢ်ခဲအလီၢ်တအိၣ်ဘၣ်, ကဲထီၣ်တၢ်ကီတၢ်ခဲတသ့ဘၣ်. ကမၤဂ့ၤထီၣ်ဝဲနခိၣ်ဘ့ၣ်ဒီးနခိၣ်သူဒၣ်ဃီလီၤနီၤ. ဘၣ်လိၣ်တၢ်ဆါဒ်လဲၣ်ခီဒ်န့ၣ်, ပှၤလၢအခိၣ်ဆူၣ်အဂံၢ်အဘါစၢ်န့ၣ် အခိၣ်သူတဂ့ၤဘၣ်, အခိၣ်သူအဘိပြံ, မၤသးဘီဟ့ဘီဟ့, ဒီးလီၤထဲးအါမးန့ၣ်လီၤ. ပှၤလၢအခိၣ်သူမၤသးဒ်အံၤသ့ၣ်တဖၣ်န့ၣ်, မ့ၢ်ပှ့ၤခိၣ်လၢကသံၣ်အဝဲအံၤ, ဒ်သိးဒီးကသံၣ်အတၢ်နဲၣ်ကျဲအသိးဒီး, အခိၣ်ဖံးဘ့ၣ်ကဂ့ၤထီၣ်ဝဲ, ဒီးအခိၣ်သူကအိၣ်ဆူၣ်အိၣ်ချ့ဝဲ, ဒီးအခိၣ်သူကဂ့ၤထီၣ်က့ၤဝဲဒၣ်န့ၣ်လီၤ. အဃိန့ၣ် ပှၤလၢအခိၣ်သဘံအိၣ်, ဒီးအခိၣ်သၣ်ဃံသးဂံၢ်သးကွဲသ့ၣ်တဖၣ်န့ၣ်စ့ၢ်ကီး, အမ့ၢ်ပှ့ၤကသံၣ်အဝဲအံၤန့ၣ်, အခိၣ်သဘံကလီၤမၢ်ကွံာ်ဝဲဒၣ်န့ၣ်လီၤ. အဝဲအံၤန့ၣ် ပှၤခိၣ်သူလီၤထဲးအဂီၢ်တၢတၢတခါနီၤ. ခံခါတခါ, ပှၤခိၣ်သူလီၤထဲးအဂီၢ်ခံခါတခါ, တၢ်လၢနလိၣ်န့ၣ်မနုၤလဲၣ်န့ၣ်, ကဆီအ့ၣ်တၢတၢတခါန့ၣ်, ခံခါတခါအီၤဒ်န့ၣ် ဃီၤသိ, ကဆီအ့ၣ်ဒီးဃီၤသိနီၤ. နကဘၣ်မၤအီၤဒ်လဲၣ်အီၤဒ်န့ၣ်, မၤန့ၢ်ကဆီအ့ၣ်တလိၣ်, လိဃ့အီၤတုၤလၢအဃ့, ဒီးကုၢ်အူအီၤ, ဟံးန့ၢ်ထဲအချါကမူၣ်, ဒီးကျဲဃုာ်အီၤလၢဃီၤသိအကျါန့ၣ်, ဆံးဆံးဖိတက့ၢ်. ပၣ်ဃာ်အီၤလၢပလီဖိအပူၤဂ့ၤဂ့ၤဒီး, နသူအီၤ ဖဲနလိၣ်ဘၣ်တဘျီန့ၣ် နသူအီၤသ့ဝဲဒၣ်န့ၣ်လီၤ. နမ့ၢ်သးလီနၢမူန့ၣ် နထၢနုာ်လီၤဃုာ်ဒီးထံနၢမူတစဲးဖိသ့ဝဲဒၣ်န့ၣ်လီၤ. နကဘၣ်သူအီၤဒ်လဲၣ်အီၤဒ်န့ၣ်, ဖှူအီၤတနံၤတဘျီလၢဂီၤခီထီဘိတက့ၢ်. ကသံၣ်ဝဲအံၤန့ၣ် မ့ၢ်စ့ၢ်ကီးသိပှ့ၤခိၣ်တခါန့ၣ်လီၤ. ဘၣ်လိၣ်တၢ်ဆါဒ်လဲၣ်န့ၣ်, ပှၤလၢအခိၣ်သူအဂံၢ်ဘါတအိၣ်ဘၣ်ဒီး, အခိၣ်သူလီၤထဲးမ့ၢ်ဂ့ၤ, အခိၣ်သူအသဘံအိၣ်မ့ၢ်ဂ့ၤန့ၣ်, ပှ့ၤကသံၣ်အဝဲအံၤထီဘိ, ဒီးအခိၣ်သူန့ၣ်ကဂ့ၤထီၣ်ကဒါက့ၤ, ဒီးကဘၣ်လီၢ်ဘၣ်စးက့ၤဝဲဒၣ်လီၤ. ဒ်န့ၣ်အသိး နခိၣ်သူကဘျ့ထီၣ်ဝဲ, နခိၣ်သူကဘျ့ဝဲထီဘိစ့ၢ်ကီးန့ၣ်လီၤ. အဝဲအံၤ ဘၣ်ဃးလၢပှၤခိၣ်သူလီၤထဲးခံခါတခါ, ပှၤခိၣ်သူလီၤထဲးသၢခါတခါန့ၣ်, အဝဲကသံၣ်သၢခါတခါမ့ၢ်နီၤ. လၢပှၤခိၣ်သူလီၤထဲးအဂီၢ်, တၢ်လၢနလိၣ်ဘၣ်န့ၣ် မနုၤလဲၣ်န့ၣ် တၢတၢတခါန့ၣ် နီၣ်တၢ်သူ, ခံခါတခါန့ၣ် သဘျုးလၢ်သံသိ, သၢခါတခါန့ၣ် ဃီၤသိ, နီၣ်တၢ်သူ သဘျုးလၢ်သံသိဒီးဃီၤသိနီၤ. နကဘၣ်မၤအီၤဒ်လဲၣ်န့ၣ် မၤန့ၢ်နီၣ်တၢ်သူတကညဲ, တကဒိၣ်ဖိတကဲဖိယၤန့ၣ်မ့ၢ်နီၤ, ဒီးသဘျုးလၢ်သံသိတကညဲ, တကဒိၣ်ဖိတကဲဖိ ပှၤတနီၤတဲဝဲယၤန့ၣ်မ့ၢ်နီၤ. ဝံၤဒီး သ့ကဆှီအီၤဝံၤ, မၤလီၤဘျဲးအီၤ, ဒီးဘံၣ်န့ၢ်ထဲအထံခံခါလၢာ်, ကဆှီဒီဖိ, ဝံၤဒီးကျဲကျီဃုာ်အီၤလၢဃီၤသိ, ဖဲနပှ့ၤခိၣ်မုၣ်န့ၣ်တက့ၢ်. နကဘၣ်သူအီၤဒ်လဲၣ်ဟီဒ်န့ၣ် ပှၤခိၣ်, နဘၣ်ပှ့ၤဝဲနခိၣ်န့ၣ်တနံၤတဘျီလၢဂီၤခီထီဘိတက့ၢ်. ကသံအဝဲန့ၣ် မ့ၢ်စ့ၢ်ကီးဝဲသိပှ့ၤခိၣ်တခါန့ၣ်လီၤ. ဘၣ်လိၣ်တၢ်ဆါဒ်လဲၣ်န့ၣ်, ပှၤလၢအခိၣ်သူအဂံၢ်အဘါတအိၣ်ဘၣ်, ဒီးအခိၣ်သူလီၤထဲးမ့ၢ်ဂ့ၤ, အခိၣ်သဘံအိၣ်မ့ၢ်ဂ့ၤန့ၣ်, ပှ့ၤကသံအဝဲအံၤထီဘိ, ဒီးအခိၣ်သူန့ၣ်ကဂ့ၤထီၣ်ကဒါက့ၤ, ဒီးကဘၣ်လီၢ်ဘၣ်စးက့ၤဝဲဒၣ်လီၤ. အဃိန့ၣ် နခိၣ်သူကဘျ့ဝဲထီဘိစ့ၢ်ကီးန့ၣ်လီၤနီၤ. အဝဲအံၤကသံလၢပှၤခိၣ်သူလီၤထဲးအဂီၢ်သၢခါတခါ, ဒီးခဲအံၤန့ၣ် ပှၤခိၣ်သူလီၤထဲးအဂီၢ်ကသံလွံၢ်ခါတခါနီၤ ကတဲဘၣ်. တၢ်လၢနလိၣ်ဘၣ်န့ၣ် တၢတခါန့ၣ် တကိးဟီသၣ်အမံဘီ, ခံခါတခါန့ၣ် ထံချီမံခုၣ်, တကိးဟီသၣ်အမံဘီဒီးထံချီမံခုၣ်နီၤ. နကဘၣ်မၤအီၤဒ်လဲၣ်န့ၣ်, ပှၤလၢအခိၣ်သဘံအိၣ်န့ၣ်, အခိၣ်သၣ်ကသးဝဲဒၣ်ထီဘိ, အခိၣ်သူကလီၤထဲးစ့ၢ်ကီးလီၤ. အဃိန့ၣ် ဃုန့ၢ်တကိးဟီသၣ်လၢအသၣ်မံဘီ, အသၣ်မံဘီမ့ၢ်တအိၣ်ဘၣ်န့ၣ် မၤန့ၢ်လၢအသၣ်ပှၢ်ထီၣ်ဘူးလၢအကမံန့ၣ် သၢဖျၢၣ်လွံၢ်ဖျၢၣ်, ဒီးတိၢ်ကဘုးအီၤဝံၤ, အဝဲ တီၢ်ကဘုးအီၤမ့ၢ်နီၤ, တီၢ်ကဘုးအီၤဝံၤဒီး ကိးသဲဖးအီၤတက့ၢ်. ဟံးန့ၢ်ထံချီမံခုၣ်တခွး, ဒီးဘံၣ်လီၤအီၤ, ဘံၣ်လီၤတကိးဟီသၣ်အချံန့ၣ်, တကိးဟီသၣ်ချံအညၣ်လၢထံကျါခဲလၢာ်တက့ၢ်. ဝံၤဒီးပှဲၢ်ကွံာ်အက့အခီအချံအကမှံၤဒံဖိ, အကမှံၤကမူၣ်ခဲလၢာ်, ဝံၤဒီးပှ့ၤနခိၣ်တက့ၢ်. ပှ့ၤအီၤတုၤလၢနခိၣ်သူခိၣ်ဘ့ၣ်ဘၣ်စီၣ်ဒီး, နခိၣ်သူခိၣ်ဘ့ၣ်န့ၣ် ဘၣ်စီၣ်ဒီတဖျၢၣ်ညါ, ဝံၤဒီးဘိၣ်ဘၢဃာ်အီၤလၢခိၣ်ဖၢၣ်, ပာ်အီၤ 6 နၣ်ရံၣ်အတီၢ်ပူၤ, ဝံၤဒီးပှ့ၤကွံာ်နခိၣ်လၢထံကဆှဲကဆှီတက့ၢ်. ဖဲနပှ့ၤနခိၣ်လၢ ကသံအဝဲအံၤအခါန့ၣ် နခိၣ်ဘ့ၣ်ကသးဝဲဒၣ်, မ့ၢ်လၢနခိၣ်ဘ့ၣ်အဃၣ်အိၣ်အဃိလီၤ. နာ်က့န့ၣ် မၤအီၤဒ်အံၤ, နမ့ၢ်မၤအီၤဒ်အံၤန့ၣ် သၢသီတဘျီ, ထီၣ်ဘးလၢသၢဘျီလွံၢ်ဘျီဒီး, တုၤမ့ၢ်နခိၣ်ဘ့ၣ်အဃၣ်သံခဲလၢာ်လံ, ဒီးအဝဲန့ၣ် နခိၣ်န့ၣ်တသးလၢၤဘၣ်, အသဘံစ့ၢ်ကီးတအိၣ်လၢၤဘၣ်, ဒီးနခိၣ်သူတလီၤထဲးလၢၤဘၣ်. အဃိန့ၣ် ဘၣ်ဃးလၢပှၤခိၣ်သူလီၤထဲးအဂီၢ်, ဒ်တနံၤညါအံၤကတဲလွံၢ်ခါလီၤနီၤ. လၢလီၢ်ခံမ့ၢ်အိၣ်ဒံးဟီဒီး ပကပာ်လီၤအါဒံးနီၤ. ဒီးစံးဘျုးစံးဖှိၣ် အဲၣ်ဒိးတဲဒုးသ့ၣ်ညါပှၤဒိကနၣ်တၢ်ဖိကိးဂၤဒဲးလၢ မ့ၢ်တ subscribe ဘၣ်ဒီး YouTube channel သ့ၣ်တဖၣ်န့ၣ် ဆၢမုၢ်လၢ်လၢအကဝဲ က subscribe န့ၢ် YouTube channel, နာ်က့န့ၣ် email မ့ၢ်တအိၣ်ဘၣ်န့ၣ် န subscribe တန့ၢ်ဘၣ်. နကဘၣ်တ့ထီၣ် email ဝံၤမး နကဘၣ် subscribe, န subscribe ကန့ၢ်လီၤနီၤ. ဒီးနမ့ၢ်အဲၣ်ဒိးကနၣ်ဘၣ်ဃးလၢ ကသံၣ်ဘ့ဒီအဂ့ၢ်ထီဘိ, ယတၢ်ကလုၢ်ထီဘိဟီဒုန့ၣ် နဖဲ subscribe လီၤန့ၣ် နဘၣ်ဆီၣ်လီၤလၢဒဲလွဲဖိတဖျၢၣ်န့ၣ်ဒီး နမ့ၢ်ဆီၣ်လီၤလၢဒဲလွဲဖိတဖျၢၣ်န့ၣ် ဖဲယပာ်လီၤ လၢလီၢ်ခံယမ့ၢ်ပာ်လီၤတၢ်ဂီၤတဘျီလၢ်လၢ်န့ၣ် အဝဲကလဲၤတုၤလၢနအိၣ်တၢ်ရဲၣ်တၢ်ရဲၣ်လီၤနီၤ. အဃိန့ၣ် တဲဒုးသ့ၣ်ညါဘၣ်ဒ်န့ၣ်, ဒီး အဝဲဘၣ်ဃးလၢပှၤခိၣ်သူလီၤထဲးအဂီၢ်ဒီးတဂီၤညါအံၤ ကတဲပှဲၤလီၤနီၤ. အဃိန့ၣ် စံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲးလၢ ကိးဂၤဒဲးတၢ်ဘျုး.